လၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤနီၤ, ဖဲ 3 ဃိး 2022 နီၤ, တၢ်ဆၢကတီၢ်မုၢ်ထူၣ် 12 နၣ်ရံၣ် 41 ပနံးန့ၣ်လီၤ. အတၢ်ကစီၣ်ခိၣ်တီတခါအံၤ ကွဲးဝဲဒၣ်လၢယိၤကျိာ် တဲဝဲဒၣ် ฮุนเซนชี้ อาเซียนจำเป็นต้องทบทวนแผนสันติภาพ หากพม่ายังประหารนักโทษเพิ่ม နီၤ, ฮุนเซนဒံး အဝဲမ့ၢ်ဝဲဒၣ် အၤစံယၣ် နီၤ, အပှၤပၢၤလီၢ်ဆ့ၣ်နီၤ အဝဲစံးဝဲဒၣ်လၢတဲဝဲဒၣ် ပယီၤကီၢ်တဘ့ၣ်အံၤန့ၣ် မ့ၢ်မၤသံမၤဝီဒံးပှၤလၢအမၤတၢ်ကမၣ်သ့ၣ်တဖၣ် နီၤ, ခီပညီ အနီၢ်ကီၢ်ဒံး ပမ့ၢ်တဲလိၤလိၤ ပှၤမၤတၢ်ကမၣ်န့ၣ် တမ့ၢ်လၢအတၢ်ကမၣ်အဒိၣ်ထီထဲန့ၣ်တၢ်ဘၣ် နီၤ, မ့ၢ်မၤသံမၤဝီဒံးပှၤသ့ၣ်တဖၣ်အံၤန့ၣ် တဲဝဲဒၣ်လၢပဝဲဒၣ်အၤစံယၣ်န့ၣ် နီၤ, ပကဘၣ် နီၤ, ဟံးန့ၢ်ကဒီးဝဲဒၣ် ဒ်သိးဒီးပကသူၣ်ထီၣ်တၢ်မုာ်တၢ်ခုၣ်လၢကီၢ်ပယီၤပူၤ အ project တခါအံၤန့ၣ် ပကဘၣ်ဟံးန့ၢ် ဟဲက့ၤကွၢ်ဆိကမိၣ်ကဒါက့ၤ လၢအသီတဘျီန့ၣ်လီၤ. တဲဝဲဒၣ်ဒ်န့ၣ် စးထီၣ်လၢပယီၤမၤသံဝဲဒၣ်ပှၤ လၢအစံးဝဲဒၣ်အမၤတၢ်ကမၣ်သ့ၣ်တဖၣ်လွံၢ်ဂၤန့ၣ်ဒီး ပကတဲတ့ၢ်မးလၢ ဟီၣ်ခိၣ်ဒီဖျၢၣ်တူၢ်လိာ်ဝဲဒၣ်တန့ၢ်ဘၣ်နီၤ, အၤစံယၣ်ထံကီၢ်ကဒဲကဒဲဒၣ်လဲာ်န့ၣ် တူၢ်လိာ်ဝဲဒၣ်တန့ၢ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် တၢ်လၢပှၤတအဲၣ် တၢ်လၢပှၤတကွံ နီၤ, တၢ်လၢပှၤတဘၣ်သူၣ် တၢ်လၢပှၤတဘၣ်သးဘၣ်န့ၣ်နီၤ, တၢ်လၢပှၤတြီမၤတဂ့ၤမၤတဂ့ၤန့ၣ် ပယီၤတကနၣ်တၢ်နီတထံၣ်ဘၣ်နီၤ, မ့ၢ်ကီၢ်တဘ့ၣ်လၢအနူၤပူၤတအိၣ်နၢ်ပူၤတအိၣ်ဘၣ် တဒိကနူၤဒိကနၣ်တၢ်ဘၣ်နီၤ, မ့ၢ်တဲတၢ်ကတိၤလၢလၢ မ့ၢ်ပှၤလၢအကွံကတုၤ နီၤ, မ့ၢ်ကီၢ်တဘ့ၣ်လၢအနၢ်ကွံကတုၤလီၤနီၤ, ပှၤသ့ၣ်တဖၣ်အံၤန့ၣ် နတဲဘၣ်လၢအဂ့ၤကိးဒိၣ်မးနီၤ, တၢ်ကစီၣ်န့ၣ် Reuters ပာ်ဖျါထီၣ်ဝဲဒၣ်လၢ အၤစံယၣ် အကီၢ်စၢဖှိၣ်န့ၣ် နီၤ, တဲဝဲဒၣ်လၢဘၣ်ထွဲဘၣ်ဃးလိာ်သးဒီးတၢ်မုာ်တၢ်ခုၣ်လၢကီၢ်ပယီၤပူၤအတၢ်ရဲၣ်တၢ်ကျဲၤန့ၣ် နီၤ, ကဘၣ်တၢ်ဟံးထီၣ်ကွၢ်ထံဆိကမိၣ်ကဒီးဝဲဒၣ်တဘျီ နီၤ, ခီဖျိလၢတဲဝဲဒၣ်ပယီၤသုးသ့ၣ်တဖၣ်အံၤန့ၣ် မ့ၢ်မၤသံအါထီၣ်ကဒီးပှၤလၢအမၤတၢ်ကမၣ်သ့ၣ်တဖၣ် နီၤ, အဝဲန့ၣ် ฮุนเซน ဒ်အဝဲမ့ၢ်ဝဲအၤစံယၣ် အပှၤပၢၤလီၢ်ဆ့ၣ်နီၤ စံးဝဲဒၣ်နီၤ, ဖဲတနံၤညါအံၤ နီၤ, ဖဲလါထီၣ် 3 သီအံၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ်နီၤ, ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် ကီၢ်အၤစံယၣ်ကီၢ်စၢဖှိၣ်အဘ့ၣ် 10 အံၤန့ၣ်ဒီး အဝဲဂုာ်ကျဲးစၢးဝဲဒၣ်နီၤ, လၢအပူၤကွံာ်န့ၣ်နီၤ, ဂုာ်ကျဲးစၢးဝဲဒၣ်ကသူၣ်ထီၣ်ဝဲတၢ်မုာ်တၢ်ခုၣ်နီၢ်နီၢ် လၢကီၢ်ပယီၤပူၤန့ၣ်ဒီး ပာ်လီၤဃာ်ဝဲဒၣ်အတၢ်ဘျၢယဲၢ်ထံၣ်နီၤ, အဝဲန့ၣ်ဖဲမဟိတနံၣ်န့ၣ် ကီၢ်တဘ့ၣ်ဘၣ်တဘ့ၣ်န့ၣ် ထံၣ်ဃုာ်ထံၣ်ဃီဝဲဒၣ်နီၤ, အတၢ်ထံၣ်လီၤပလိာ်လိာ်သးနီၤ, လၢကသူဝဲဒၣ်တၢ်ယဲၢ်ထံၣ်အံၤန့ၣ်လီၤ. လၢကသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လၢကီၢ်ပယီၤအပူၤနီၤ, ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢတုၤမ့ၢ်လၢ အဝဲပယီၤမၤသံဝဲဒၣ်ပှၤလွံၢ်ဂၤဝံၤဘျီန့ၣ် မ့ၢ်တၢ်ဂ့ၤလၢ်နီၤ, တၢ်ခဲလၢာ်ခဲဆ့န့ၣ် တဲဝဲဒၣ် လီၤမုၢ်လီၤပှီၢ်ကွံာ်ဝဲဒၣ်ခဲလၢာ်ခဲဆ့လီၤ. မ့မ့ၢ်ပသူၣ်ထီၣ်တၢ်ဘှီထီၣ်တၢ်ဒၢးတဖျၢၣ်န့ၣ် ဝံၤဒ်တဝံၤဒံးဘၣ်နီၤ, ဘၣ်ဆၣ်သနာ်က့ဒီးန့ၣ်ဒီး တ့သကိးနီၤ, အၤစံယၣ်ကီၢ်စၢဖှိၣ်အဘ့ၣ် 10 န့ၣ် တ့သကိးဟံၣ်တဖျၢၣ်န့ၣ် နီၤ, ခီပညီတ့သကိးကီၢ်ပယီၤအဟံၣ်တဖျၢၣ်န့ၣ် တ့တ့တၢ်တချုးဝံၤဒီး ပယီၤပထူတံၢ်လီၤပှီၢ်ဝဲဒၣ်လၢနီၤ, အဃိသတးဒီးန့ၣ် တၢ်ကွၢ်စးကဲထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ဟူစ့ နီၤ ဒ်အဝဲမ့ၢ်ဝဲဒၣ် အၤစံယၣ်ပှၤပၢၤလီၢ်ဆ့ၣ်နီၤ နီၤ, စံးဝဲဒၣ်လၢ ပယီၤသုးမ့ၢ်မၤသံကဒီးအါထီၣ်ပှၤမၤတၢ်ကမၣ်သ့ၣ်တဖၣ်ဒုးတဲဝဲဒၣ် ပတၢ်မုာ်တၢ်ခုၣ်အကျဲလၢပပာ်လီၤယဲၢ်ထံၣ်န့ၣ်ဒုး ဘၣ်ဒီးပကဘၣ်ကူၣ်ထီၣ်ဖးလီၤက့ၤလၢအသီတမံၤန့ၣ်လီၤ. အဝဲန့ၣ် ဟူစ့ တဲဝဲဒၣ်ဒ်န့ၣ် နီၤ, ဝံၤဘျီန့ၣ်ဒီး တဲဝဲဒၣ် အၤစံယၣ်အကီၢ်စၢဖှိၣ် နီၤ အတၢ်သူၣ်လီၤပလိာ်တၢ်သးလီၤပလိာ် နီၤ အတၢ်ကဲထီၣ်တၢ်တမံၤဃီအံၤန့ၣ် ပဘၣ်တၢ်တၤတၢ်ဒီးပှၤ နီၤ, ဘၣ်တၢ်တၤတၢ်ဒီးပှၤဒိၣ်မး, ဘၣ်မနုၤအဃိသတးလဲၣ် တဲဝဲဒၣ်လၢတၢ်ဂ့ၢ်တၢ်ကျိၤလၢကဲထီၣ်သးလၢကီၢ်ပယီၤပူၤန့ၣ် နီၤ တကဲထီၣ်ပာ်ထီဘၣ်အဖၢမုၢ်န့ၣ် နးလီၤဝဲဒၣ်ရုၢ်ရုၢ် နီၤ. ဝံသးစူၤ အဲၣ်ဒိးတဲဝဲဒၣ်လၢ အၤစံယၣ် အတၢ်တိာ်ကျဲၤ လၢကသူၣ်ထီၣ်တၢ်မုာ်တၢ်ခုၣ်နီၢ်ကီၢ်န့ၣ် ဘၣ်တၢ်မၤကွၢ်ပှၤ လၢတၢ်ဂ့ၢ်တၢ်ကျိၤန့ၣ် ထဲတခါလီၤ. ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢကီၢ်ပယီၤပူၤလၢအကဲထီၣ်သးသ့ၣ်တဖၣ်အံၤန့ၣ် ထဲတခါအံၤလီၤ. ဒ်ယံာ်ဒ်နးထီၣ် ဒ်ယံာ်ဒ်ဆူၣ်ထီၣ် ဒ်ယံာ်ဒ်လီၤဘျၢကွံာ် အဝဲန့ၣ် တဲဝဲဒၣ်လၢ တၢ်လၢအကဲထီၣ်သးလၢကီၢ်ပယီၤပူၤထဲတခါလီၤ. အဝဲဒၣ်ဒုးကဲထီၣ်က့ၤဝဲဒၣ်တၢ်တတၢတနၤ, လဲၤထီၣ်တသ့လၢၤ လဲၤထီၣ်တသ့လၢၤ, ဘၣ်ထွဲဘၣ်ဃးလိာ်သးဒီးတၢ်ကူၣ်ထီၣ်ဖးလီၤ လၢကမၤဝဲဒၣ်တၢ်မုာ်တၢ်ခုၣ်လၢကီၢ်ပယီၤအပူၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲ အာဆီယံအတၢ်အၢၣ်လီၤသကိးယဲၢ်ထံၣ်န့ၣ် ဟူစ့ၣ် ဒ်အဝဲမ့ၢ်ပှၤပၢၤလီၢ်ဆ့ၣ်နီၤန့ၣ် တဲဝဲဒၣ်လၢ အကဲထီၣ်ပာ်ထီန့ၣ် အိၣ်ဒၣ်တၢ်ထဲတထံၣ်လီၤ တဲဝဲဒၣ်. တၢ်တထံၣ်န့ၣ် မ့ၢ်ဝဲဒၣ် တၢ်ဖံးစၢၤမၤစၢၤ ယိၤကွဲးဝဲဒၣ် แต่มีความคืบหน้าบางอย่างที่รวมถึงการให้ความช่วยเหลือด้านมนุษยธรรม တၢ်လၢအလဲၤထီၣ်လဲၤထီန့ၣ် အိၣ်ဒၣ်ထဲတခါလီၤ တဲဝဲဒၣ်လၢတၢ်ဖံးစၢၤမၤစၢၤ ပှၤလၢအနာ်လီၤအဖှီၣ်လီၤဘၣ်စံၣ်တၢ်ဒုးလၢထံလီၢ်ကီၢ်ပူၤသ့ၣ်တဖၣ် အိၣ်ဒၣ်တၢ်ထဲတၢ်တခါန့ၣ်လီၤ တဲဝဲဒၣ် လၢအကဲထီၣ်ပာ်ထီ မ့မ့ၢ်လၢ တၢ်ကထံၣ်လိာ်သးဒီး အောင်ဆန်းစုကြည် အတၢ်ကထံၣ်လိာ်သးဒီးကလုာ်ဒူၣ်လၢအစိာ်တၢ်စုကဝဲၤအသ့ၣ်တဖၣ်န့ၣ် တယုၢ် တကဲထီၣ်တပာ်ထီနီတထံၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်ဒ်အံၤ, ဟူစ့ၣ်စံးကဒီးဝဲဒၣ် စးထီၣ်မ့ၢ်လၢပယီၤမၤသံဝဲဒၣ်ပှၤမၤတၢ်ကမၣ်လွံၢ်ဂၤန့ၣ်ဒီး ကီၢ်ပယီၤပူၤတၢ်ခဲလၢာ်ခဲဆ့ အၢထီၣ်သီထီၣ်ဝဲဒၣ်ရုၢ်ရုၢ်, ယိၤတဲဝဲဒၣ်လၢ มองว่าเลวร้ายกว่าเดิม တဲဝဲဒၣ်, အတၢ်န့ၣ်နးလံန့ၣ် တကးဒံးဘၣ် ဖဲအဝဲမၤသံဝဲဒၣ်ပှၤလွံၢ်အဘျီန့ၣ် အတၢ်ပနးလီၤကတၢၢ်ဝဲဒၣ်ရုၢ်ရုၢ်န့ၣ်လီၤ. ဝံၤဘျီန့ၣ် Cambodia အဝဲဒ်မ့ၢ်ဝဲဒၣ် ကီၢ်အာဆီယံအကီၢ်စၢဖှိၣ်အကျါတဘ့ၣ်စ့ၢ်ကီးန့ၣ်ဒီး အဝဲသူၣ်ဟးဂီၤသးဟးဂီၤ ဒီးတဘၣ်သူၣ်တဘၣ်သးဝဲဒၣ်ဒိၣ်နီၢ်မးဘၣ် ဘၣ်ထွဲဘၣ်ဃးလိာ်သးဒီးတၢ်မၤသံပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်န့ၣ် ဂုာ်ကျဲးစၢးကစီဒီ, ဟူစ့ၣ်တဲဝဲဒၣ်လၢဂုာ်ကျဲးစၢးကစီဒီ လၢက အခီပညီန့ၣ် ဃုတၢ်အုၣ်သးမ့ၢ်နီၤ လၢဘၣ်မနုၤဃိသတးလဲၣ်, ယတၢ်ကမၣ်အံၤ တတုၤလၢတၢ်သံဘၣ် ခီဖျိလၢမနုၤလဲၣ်မနုၤလဲၣ်, ပှၤသ့ၣ်တဖၣ်န့ၣ် အတၢ်ဃ့ထီၣ်အိၣ်စ့ၢ်ကီး, ဝံၤဘျီန့ၣ် သးနီၢ်ကစၢ်ဒၣ်ဝဲဒီး သးဃ့ထီၣ်အိၣ်စ့ၢ်ကီးလၢတဘၣ်မၤသံ ပှၤလၢအမၤတၢ်ကမၣ်သ့ၣ်တဖၣ်အံၤန့ၣ်တဂ့ၤ. ဘၣ်ဆၣ်နာ်က့ တဲဝဲဒၣ်သးတၢ်ဃ့ထီၣ်မ့ၢ်ဂ့ၤ, ကီၢ်လၢဟီၣ်ခိၣ်ဒီဖျၢၣ်သ့ၣ်တဖၣ်ဃ့ထီၣ်မ့ၢ်ဂ့ၤန့ၣ် တဲဝဲဒၣ် တနုာ်လၢ မင်းအောင်လှိုင် အသူၣ်ကံၢ်သးလဲပူၤဘၣ် တဲဝဲဒၣ်ဒ်န့ၣ်. အခီပညီန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ ဟူစ့ၣ်န့ၣ် စးထီၣ်လၢအဝဲ ဟံး ဝံသးစူၤ စးထီၣ်လၢအဝဲကဲထီၣ်ဘၣ်ဝဲဒၣ် အာဆီယံအပှၤပၢၤလီၢ်ဆ့ၣ်နီၤန့ၣ် ကီၢ်ခိၣ်ဟူစ့ၣ်န့ၣ်အနီၢ်ကစၢ်လီၤ. ပာ်ဖျါထီၣ်ဝဲဒၣ်အတၢ်သူၣ်တီသးလိၤတပှၢ်ပှၢ်လီၤ. ဒီးကီၢ်ပယီၤတဘ့ၣ်အံၤန့ၣ် လဲၤအိၣ်သကိးဝဲဒၣ်တုၤလၢအနီၢ်ကစၢ် တဘျီခံဘျီ ပှၤလၢအဖီလာ်သ့ၣ်တဖၣ်လဲၤစ့ၢ်ကီး ပာ်ဖျါထီၣ်တၢ်သူၣ်တီသးလိၤတပှၢ်တၢၢ်လီၤ. ဒီးနာ်ဝဲဒၣ်လၢ ခီဖျိလၢသူၣ်ထီၣ်တၢ်သူၣ် ဒုးအိၣ်ထီၣ်ဝဲဒၣ်တၢ်သူၣ်တီသးလိၤလၢပယီၤအဖီခိၣ်ဒ်အံၤန့ၣ် နာ်ဝဲဒၣ်လၢပယီၤကမၤတၢ်တမံၤမံၤ တလၢ်လၢ်န့ၣ်ဒီး တၢ်ကပာ်မဲာ်ပာ်နါန့ၢ်အီၤစ့ၢ်ကီး, မ့ၢ်ဃ့ထီၣ်တၢ်တမံၤမံၤဒီး ပယီၤကဒိကနၣ်အီၤစ့ၢ်ကီး ဘၣ်ဆၣ်သနာ်က့ဒီး အဝဲဃ့ထီၣ်ဝဲဒၣ်လၢ မၤသံပှၤလွံၢ်ဂၤန့ၣ်တဂ့ၤ သးနီၢ်ကစၢ်ဒၣ်ဝဲလီၤ. တဲဝဲသးဃ့ထီၣ်ဘၣ်ဆၣ်သနာ်က့ ပယီၤတဒိကနၣ်ဝဲဒၣ် သးကလုၢ်ဘၣ်န့ၣ်ဘၣ်ဒၣ်လီၤ. တဒိကနၣ်စ့ၢ်ကီး ဟီၣ်ခိၣ်ဒီဖျၢၣ်အတၢ်ဃ့ထီၣ်ဘၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ဂ့ၢ်တခါလၢယိၤတဲဝဲဒၣ် ผิดหวัง ဒိၣ်မး. အခီပညီတၢ်လၢ ผิดหวัง န့ၣ် တဒ်သိးဒီးတၢ်တိာ်ပာ် တဒ်သိးဒီးတၢ်ဆိကမိၣ်ဘၣ်. အဝဲန့ၣ်လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မးန့ၣ်လီၤ. ဝံၤဘျီန့ၣ်ဒီး ပယီၤသုးန့ၣ်ဒုး ဒ်သိးဒီးအဝဲဒၣ်တၢ်ကစီၣ်ကွဲးဝဲဒၣ်လၢအပူၤကွံာ်လီၤ. စံးဝဲဒၣ်လၢ မၤသံဝဲဒၣ်ပှၤလၢအမၤတၢ်ကမၣ်န့ၣ်ဒုး လၢအနံၣ် 40 ဘျဲၣ်အတီၢ်ပူၤညါ, ဘူးကတုၤအနံၣ် 50 လၢတၢ်မၤသံဝဲဒၣ်ပှၤမၤတၢ်ကမၣ်တဘျီညါအံၤ, အဝဲမ့ၢ်ကဒီးဝဲဒၣ်အတိခိၣ်ကတၢၢ်တဘျီန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲတၢ်အိၣ်ဖှိၣ်ဒ်သိးလၢယတဲလၢအပူၤကွံာ် လါထီၣ် 3 သီအံၤ အာဆီယံန့ၣ် အသုဝဲသ့ၣ်တဖၣ်ကအိၣ်ဒီးတၢ်အိၣ်ဖှိၣ်ထံၣ်လိာ်သကိးသး တၢ်အိၣ်ဖှိၣ်တဘျီညါအံၤ ဘၣ်တၢ်ပာ်ဖျါဝဲဒၣ်လၢ ပယီၤတအိၣ်ဒီးအခၢၣ်စး လၢကလဲၤဆ့ၣ်နီၤအိၣ်ဖှိၣ်လၢအာဆီယံအတၢ်အိၣ်ဖှိၣ်တဘျီညါအံၤဘၣ်. ဘၣ်ဆၣ်သနာ်က့ဒီး ဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ်ကစီဒီး ဆှၢဃီၤ အူမ့ၢ်ဂ့ၤ ဒီးမ့ၢ်ဂ့ၤ တဂၤဂၤလဲၤအိၣ်ဖှိၣ်, ဘၣ်ဆၣ်သနာ်က့ဒီး မ်အသုတမ့ၢ် မင်းအောင်လှိုင် အပဒိၣ်အပှၤဘၣ်, အပှၤတၢ်တခါန့ၣ် မင်းအောင်လှိုင် သနာ်က့ ပှၤအ့ၣ်တလိၣ်က့လီၤ, ဆဲးတၢ်မဲာ်တဃၢၣ်အကျါက့လီၤ. မ့တမ့ၢ်ပပဒိၣ်ဘၣ်ဒုး ပတပျၢ်လီၤ ဒီးမ့ၢ်ဂ့ၤ အူမ့ၢ်ဂ့ၤ လဲၤအိၣ်ဖှိၣ်နီတဂၤဘၣ်, အဝဲဒၣ်ဒီးတဲဝဲဒၣ်လိၤလိၤလီၤ. အဃိသတးဒီးန့ၣ်ဒီး တဲဝဲဒၣ်ဆူမဲာ်ညါနီၤ တၢ်ကစီၣ်ကွဲးဝဲ นับตั้งแต่ปลายปีก่อน อาเซียนได้ห้ามรัฐบาลทหารเข้าร่วมการประชุมของกลุ่ม เนื่องจากขาดความคืบหน้าในการดำเนินตามแผนสันติภาพ နီၤ တဲဝဲဒၣ်လၢ စးထီၣ်လၢမဟိတနံၣ်လံ နီၤ အာဆီယံကီၢ်စၢဖှိၣ်န့ၣ် တဟ့ၣ်ဝဲဒၣ်ပယီၤပဒိၣ်အံၤ နုာ်လီၤအိၣ်ဖှိၣ်လၢအာဆီယံအတၢ်အိၣ်ဖှိၣ်နီတဘျီဘၣ်. ဟဲသးခီဖျိလၢတဲဝဲဒၣ် အာဆီယံ အဝံသးစူၤ ဟဲသးခီဖျိလၢ ပယီၤန့ၣ် ဘၣ်ဃးဒီးတၢ်ဘျၢယဲၢ်ထံၣ်လၢဘၣ်တၢ်ပာ်လီၤဃာ်ဝဲဒၣ်န့ၣ် အတၢ်လဲၤထီၣ်လဲၤထီတအိၣ်နီတမံၤဘၣ်န့ၣ်လီၤ. အဃိသတးန့ၣ် ပှၤတဒုးအိၣ်ဖှိၣ်အီၤဘၣ်. ဒီးယဆိကမိၣ်သးခါအံၤဒုး ဖျါလၢအဝဲတခဲစ့ၢ်ကီးဝဲဒၣ်ဘၣ်, ဖျါလၢအဝဲဒၣ်တခဲစ့ၢ်ကီးဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် အာဆီယံကီၢ်စၢဖှိၣ်န့ၣ် နီၢ်ကီၢ်န့ၣ် အသူဝဲအိၣ်ဒီးအတၢ်ဘျၢတခါလၢတဂီၤစုဂီၤခီၣ် လၢအာဆီယံကီၢ်စၢဖှိၣ်ကဒဲကဒဲအဂ့ၢ်အကျိၤဘၣ်. အခီပညီပယီၤကဒိသံကတီသံမတၤတဂၤလဲၣ် ပှၤတဂီၤစုဂီၤခီၣ်ဘၣ်, ယိၤကဒိသံကတီသံမတၤတဂၤလဲၣ် ပှၤတဂီၤစုဂီၤခီၣ်ဘၣ်. ဘၣ်ဆၣ်သနာ်က့ဒီး ပှၤပယီၤမၤတၢ်တခါအံၤဒီး ပှၤတဂီၤစုဂီၤခီၣ်ဘၣ်ဒီး ပှၤကိးတကဲဘၣ်. အဃိသတးဒီးန့ၣ်ဒီး အာဆီယံအကီၢ်စၢဖှိၣ်တဘျုးဘ့ၣ်ညါ တဲဝဲဒၣ်ပဲာ်ထံနီၤဖး ပဲာ်အၢပဲာ်သီဝဲပယီၤသုးခိၣ်နၢ်သ့ၣ်တဖၣ်ဒီး ပှၤတပာ်မဲာ်န့ၢ်ဝဲဒၣ်လၢၤဘၣ် တဲညီလိၤလိၤ ခီဖျိလၢသကဲးပဝးအၢသီတလၢ အပတီၢ်တုၤလၢအာဆီယံကဒဲကဒဲအတၢ်ဘျၢပာ်လီၤဃာ်ဝဲဒၣ်လၢတဂီၤစုဂီၤခီၣ်ဘၣ် တဂီၢ်ဘၣ်တသ့လၢၤဘၣ် ကဘၣ်ဂီၤတီတီမ့ၢ်တဲဝဲ ကိးတကဲလၢၤဘၣ်. လီၤဆီဒၣ်တၢ် Saifuddin Abdullah အဝဲကဲဝဲဒၣ် ထံဂုၤကီၢ်ဂၤအဝဲၤကျိၤခိၣ်လၢကီၢ်မလ့ၡါန့ၣ် အဝဲတဲဝဲဒၣ်တၢ်မၤသံပှၤလွံၢ်ဂၤအံၤန့ၣ် မ့ၢ်တၢ်အၢတၢ်သီအဒိၣ်မး တခါဒံးတဲဝဲမ့ၢ်တၢ်နံၤဘၣ်ဖျါလဲဝဲဒၣ် အာဆီယံအတၢ်မုာ်တၢ်ခုၣ်အကျဲလၢဘၣ်တၢ်ပာ်လီၤဃာ်ဝဲဒၣ် လၢတၢ်ကသူၣ်ထီၣ်ဝဲဒၣ်လၢကီၢ်ပယီၤအပူၤန့ၣ်လီၤ. အဝဲန့ၣ်လီၤ ပယီၤလီၤ နံၤဘၣ်ဖျါလဲဝဲဒၣ်တၢ်ကူၣ်ထီၣ်ဖးလီၤတခါအံၤတဲဝဲဒၣ် အဃိသတးဒီးန့ၣ် အဲၣ်ဒိးတဲဝဲဒၣ်ပှၤတိာ်ပာ်တၢ်ဂ့ၤလၢနဖီခိၣ်ဘၣ်ဆၣ်သနာ်က့ဒီးန့ၣ် နတယူးယီၣ်ပာ်ကဲဘၣ်န့ၣ်ဘၣ်ဒၣ်လီၤ. နနံၤဘၣ်ဖျါလဲနီၢ်ဆိ အဝဲဒၣ် အာဆီယံကီၢ်စၢဖှိၣ်အတၢ်ဘျၢယဲၢ်ထံၣ်အံၤဒံး လၢကဘၣ်တၢ်သူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်နီၢ်နီၢ်လၢကီၢ်ပယီၤအပူၤန့ၣ် အဝဲန့ၣ် Saifuddin Abdullah မလ့ၡါ ထံဂုၤကီၢ်ဂၤဝဲၤကျိၤခိၣ် မ့မ့ၢ်လၢ မင်းအောင်လှိုင် န့ၣ် အဝဲကတိၤဝဲဒၣ်ဖဲ Monday ဖဲအပူၤကွံာ်န့ၣ်ဒီး တဲဝဲဒၣ်ကီၢ်ပယီၤပူၤတၢ်အိၣ်သးသ့ၣ်တဖၣ်တမုာ်ထီၣ်တဆံၣ်ထီၣ်ဘၣ်န့ၣ် ဟဲသးခီဖျိလၢ COVID 19 တခါဒံးတဲဝဲဒၣ် ပှၤလၢအထီဒါပဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်ပူၤဒံး ပှၤသ့ၣ်တဖၣ်န့ၣ် ကူၣ်ဒီးတၢ်အၢတၢ်သီ အဃိသတးဒီးန့ၣ် တဲဝဲဒၣ် ခီဖျိလၢပှၤသ့ၣ်တဖၣ်န့ၣ် မၤတၢထီၣ်တၢလီၤတၢ်ကူၣ်ဒီးတၢ်အၢတၢ်သီအဃိသတးဒီးန့ၣ် တၢ်မုာ်တၢ်ခုၣ်အကျဲလၢဘၣ်တၢ်ပာ်လီၤအီၤန့ၣ် တလဲၤသးဘၣ်ဂ့ၢ်ဘၣ်ကျိၤဘၣ်အဃိသတးန့ၣ် တဲဝဲဒၣ် ပကဘၣ်သူကဒီး curfew 6 လါ တၢ်တခါန့ၣ် ဒ်သိးယတဲပၠးဒီပုၢ်ဒီဝဲၢ်သ့ၣ်တဖၣ်လံ ခီဖျိလၢတၢ်တမုာ်တၢ်တခုၣ်ဒံးဘၣ် တၢ်တၢထီၣ်တၢလီၤအိၣ်ဒံးဒီး COVID 19 တၢ်ဆူးတၢ်ဆါအဃိသတးဒီး ပဝဲဒၣ် သုးပဒိၣ်လၢအဂ့ၤကတၢၢ်လၢဟီၣ်ခိၣ်ချၢတဖု ပှၤဂ့ၤနီၢ်ပှၤတအိၣ်ဘၣ် လၢဟီၣ်ခိၣ်ချၢအံၤန့ၣ် ပကသူကဒီးဝဲဒၣ် curfew 6 လါကဒီးန့ၣ်လီၤ တဲဝဲဒၣ်ဒ်န့ၣ်. တၢ်ဝဲအံၤတၢ်ဒဲးဘးဖးဒိၣ်လီၤ. အဃိသတးဒီးန့ၣ် လၢကတၢၢ်တဲဝဲဒၣ်စးထီၣ်မ့ၢ်လၢကီၢ်ပယီၤပူၤန့ၣ်ဒီး ပကတဲတ့ၢ်မးလၢအိၣ်ဒီးတၢ် ဝံသးစူၤစးထီၣ်လၢပယီၤသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤန့ၣ်ဒီး တဲဝဲကီၢ်ပယီၤပူၤန့ၣ် တၢ်ဘံဘူစၢၤသၢဝဲဒၣ်ထံၣ်န့ၣ် ဖးထီဖးယွဲပတီၢ်တုၤလၢတၢ်ဒုးတၢ်ယၤကဲထီၣ်ဝဲဒၣ် လၢကီၢ်ပယီၤအပူၤလၢတၢ်လီၢ်အါပူၤအါတီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် ဒုးပသ့ၣ်ညါဘၣ်လံအစှၤကတၢၢ်န့ၣ်ဒီး အဝဲဒၣ် တၢ်အိၣ်ဖှိၣ်တနံၤညါအံၤနီၤ အာဆီယံတၢ်အိၣ်ဖှိၣ်သကိးတနံၤညါအံၤ လါထီၣ် 3 သီလါ August န့ၣ်ဒီး ပယီၤဒုးတဘၣ်တၢ်ဒုးအိၣ်ဖှိၣ်လၢပှၤကျါဘၣ် ဝံၤဘျီန့ၣ်ဒီး ဘၣ်တၢ်စံးကတိၤသကိးဝဲဒၣ်လၢ တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးနီၤ ပယီၤသကဲးပဝးလၢအမၤသံဝဲဒၣ်ပှၤမၤတၢ်ကမၣ်သ့ၣ်တဖၣ်န့ၣ် မၤသးဒ်သိးဒီး တၢ်တပာ်မဲာ်န့ၢ် အာဆီယံကီၢ်စၢဖှိၣ်ကဒဲကဒဲအမဲာ်ဘၣ်န့ၣ်ဘၣ်ဒၣ်လီၤ. ဟုစ့တဲဝဲဒၣ် သးမ့ၢ်ပှၤပၢၤလီၢ်ဆ့ၣ်နီၤဒၣ်လဲာ် သးဃ့ထီၣ်အီၤလၢမၤသံတၢ်တဂ့ၤန့ၣ် ပယီၤမးတကနၣ်သးဘၣ်နီၤ အဃိသတးဒီး အဝဲဒုးကဲထီၣ်တၢ် ဟးဂီၤသးမဲာ်ဒီးဟးဂီၤက့ၤ ဟးဂီၤအာဆီယံထံကီၢ်ဒီတဘ့ၣ် ကီၢ်ဘ့ၣ် 10 အမဲာ်သၣ်ဒီးဟးဂီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးအတၢ်သကဲးပဝးနီၤ ယဆိကမိၣ်သးအမၤသးဒ်အံၤန့ၣ်ဒုး တၢ်ဘျဲဘၣ်အာဆီယံကီၢ်စၢဖှိၣ်ဖးဒိၣ်ညါအံၤ ယဆိကမိၣ်သး ခါဆူညါန့ၣ်ဒုးပတဲတဘၣ်ဘၣ်နီၤ ယဆၢမုၢ်လၢ်လၢအာဆီယံကီၢ်စၢဖှိၣ်ကကျဲၤမုာ်ကျဲၤခုၣ်က့ၤ ကီၢ်ပယီၤခီနီၤ လဲၤပာ်ဖှိၣ်ထီၣ်ကွၢ်သးနီၤ လဲၤခးစုထံးစုဖှိၣ်ပဲာ်ကွၢ်ဒ်အံၤ ဆိကမိၣ်သး အဝဲန့ၣ်ဒ်တၢ်ကဘှံးအသးတဘျီ ယဆိကမိၣ်ဒ်န့ၣ်နီၤ. ဘၣ်ဆၣ်နာ်က့ဒီး ဆိကမိၣ်သးလၢ RCSS ဒုးတမၤဝဲဒၣ်ဘၣ်, အပတီၢ်တုၤလၢန့ၣ်ဒုးတမၤဘၣ်. ဘၣ်ဆၣ်နာ်က့တဲတဘၣ်က့ဘၣ်, အဝဲဟ့ၣ်တၢ်အဒိခဲမုၢ်ဃိန့ၣ် Malaysia, Singapore မ့ၢ်ကဲထီၣ်ဘၣ်ဖုး အဝဲ RCSS ပှၤပၢၤလီၢ်ဆ့ၣ်နီၤ ဒုးတဲတဘၣ်ဘၣ်နီၤ. တၢ်ကီၢ်ခံဘ့ၣ်န့ၣ်ဒီး ပှၤကွၢ်ပယီၤတမုာ် တဲလိၤလိၤလီၤ. အိၣ်မူဝဲဒၣ်ဖျါဖျါလီၤ ကွၢ်ပယီၤတမုာ်ဘၣ်. မ့မ့ၢ်လၢယိၤမ့ၢ်ကဲဘၣ်ဒုး အဝဲန့ၣ်ဒုးပယီၤဒဲစုလံနီၤ. မ့မ့ၢ်လၢမလ့ဒီးအဝဲဒၣ် Singapore မ့ၢ်ကဲဘၣ်ဒုး ပယီၤဒုးယဆိကမိၣ်သး ဘၣ်ယိၣ်လီၤအကစၢ်သးတၢ်ခီ ယဆိကမိၣ်ဒ်န့ၣ်မ့ၢ်နီၤ. အဝဲအံၤမ့ၢ်ဝဲဒၣ်တနၤညါအံၤ အတၢ်ကစီၣ်န့ၣ်လီၤ. တၢ်ဘျုး.